ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါ August ထီၣ်ဝဲဒၣ် 4 သီ 2021 မ့ၢ်ဝဲဒၣ် Wednesday မုၢ်ပျဲၤဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤဒီး ပကတဲဘၣ်ဃးဝဲဒၣ် ဘၣ်မနုၤဃိပှၤဘၣ်တဲအါလိာ်သးလၢတၢ်ဘူၣ်တၢ်ဘါလဲၣ်, ဘၣ်မနုၤဃိ အဝဲန့ၣ် ပှၤဘၣ်တဲအါလိာ်သးလၢအဝဲန့ၣ် ခရံာ်ဖိဂ့ၤ ဗုဒ္ဓဂ့ၤ မနုၤဂ့ၤမတၤဂ့ၤလဲၣ်နီၤ. အဃိသတးန့ၣ်နီၤ စးထီၣ်ဝဲဒၣ်လၢနီၤ တၢ်မနုၤဂ့ၤလဲၣ်, စးထီၣ်ဝဲဒၣ်လၢအဝဲန့ၣ် ဒ့ခွါကၠီတဂၤန့ၣ်နီၤ ကၠီၤဃာ်ဝဲဒၣ်လၢအဝဲန့ၣ် ဗုဒ္ဓခိၣ်သးဃံ အဝဲန့ၣ် အဂီၤဆိဖျါဖျၢၣ်ဒီး အဝဲတဲဒၣ်နီၤ ဒီးလံာ်စီဆှံအဂ့ၢ်အကျိၤနီၤ. အဃိသတးန့ၣ် လၢအကျိၤအကျဲဒီး လၢပဝဲပှၤခရံာ်ဖိဒီးလံာ်စီဆှံပူၤန့ၣ် ကဘၣ်ဒ်လဲၣ်ဒ်လဲၣ်နီၤ. မ့ၢ်ဝံၤန့ၣ် ပိာ်ထွဲထီၣ်ခံလၢလၢန့ၣ်တပၤန့ၣ်နီၤ အဝဲန့ၣ် ကဲဝဲဒၣ်ဒ်သိးအဝဲန့ၣ် တၢ်ကတိၤဒုၣ်ဒွဲၣ်ထီဒါအဝဲသ့ၣ်တၢ်နာ်နီၤ. အဃိသတးန့ၣ် က့ၤဆဲးဂၤဒီးနီၤ. အဃိသတးန့ၣ် ပကကနၣ်စၢ်ဝဲ အဝဲသ့ၣ်တဲတၢ်ဒီး သုထံၣ်ဒ်လဲၣ် သုဆိကမိၣ်ဒ်လဲၣ်နီၤ. ပာ်ဖျါထီၣ်ဒၣ်သုတၢ်ထံၣ်လၢအဝဲန့ၣ် တၢ်ယံာ်တၢ်စ့ပူၤမ့ၢ်နီၤ. ဆိပကကနၣ်ဆိဝဲဒၣ်လၢအဝဲန့ၣ် ခရံာ်ဖိတဂၤန့ၣ်နီၤ. မ့ၢ်ဝံၤန့ၣ် ဗုဒ္ဓတဘၣ်က့ၤတဲဒ်လဲၣ်မ့ၢ်နီၤ. ဘၣ်ဆၣ်ဒီးအဝဲအံၤန့ၣ်မ့ၢ်ဒၣ် opinion ဒီးတမ့ၢ်ဝဲဒၣ် ပကဒုးအိၣ်ထီၣ်ဝဲဒၣ်တၢ်တဲအါဘၣ်နီၤ. ပကတဲဘၣ်ဃးဒၣ်လၢ တၢ်လၢပကြၢးမၤတကြၢးမၤနီၤ, ဒ်သိးတၢ်အ့ၣ်လိာ်ဆိးက့သုတအိၣ်ထီၣ်ဝဲဒၣ်လၢနီၤ ပသိးပကျါတဂ့ၤမ့ၢ်နီၤ. ကဲ, ပှၤလၢတ့တၢ်ဂီၤတၢ်ဖီၣ်တဘါသ့ၣ်တဖၣ်န့ၣ်ကွၢ်, ကဲအမဲာ်သၣ်ချံအိၣ် ဒီးအမဲာ်သၣ်ချံတထံၣ်တၢ်န့ၣ်ကွၢ်, အကိာ်ပူၤအိၣ် ဒီးကိာ်ပူၤတတဲတၢ်ဒီး, အနၢ်အိၣ် ဒီးအနၢ်တဟူတၢ်ဒီး, တၢ်တထီၣ်ဖျဲးလၢအကိာ်ပူၤတနီၣ်ထံၣ်ဘၣ်, အနါဒ့ခံအိၣ် နါဒ့ခံတကသါဒီး, ပှၤတ့လၢပှၤစု ကစၢ်လၢအသံန့ၣ် ပှၤဟီၣ်ခိၣ်ဖိဘၣ်မုာ်, ကစၢ်လၢအမ့ၢ်အတီ ကစၢ်လၢကစၢ်စုမူခိၣ်ဘီမုၢ်အီၤဒီး အဝဲပှၤထီဒုၣ်ဒါကစၢ်ယွၤ, ပှၤသ့ၣ်တဖၣ်လၢအတ့တၢ်ဂီၤတၢ်ဖီၣ်လၢအစုဒီးဘါဝဲသ့ၣ်တဖၣ်န့ၣ်, ဒီပုၢ်ဝဲၢ်, သုမ့ၢ်နၢ်ဟူဘၣ်တၢ်ကလုၢ်တနံၤညါအံၤန့ၣ်, တၢ်ဝဲအံၤမ့ၢ်တၢ်သံလီၤ, ကစၢ်လၢအသံလီၤ. ကစၢ်လၢမ့ၢ်အိၣ်ဝဲထဲတဂၤလီၤ, ကစၢ်ယ့ၣ်ၡူးခရံာ် ကစၢ်စုမူခိၣ်ဘီမုၢ်လီၤ. အဃိသုမ့ၢ်သ့ၣ်ညါလၢသးလၢ သုဘါတၢ်ဂီၤတၢ်ဖီၣ်ဒီးသုတ့လၢသုစုဒီး သုသရီနုာ်တၢ်ဝံတၢ်နါကလး တၢ်သူၣ်တၢ်စိးလၢအကိာ်ပူၤဝဲန့ၣ်ဒီး သုကဲဒုးကဲထီၣ်လၢသုကစၢ်ဒီးသုဘါသ့ၣ်တဖၣ်န့ၣ်, မ့ၢ်ပှၤလၢအနၢ်အိၣ်ဒီးတနၢ်ဟူတၢ်ဘၣ်, ကိာ်ပူၤအိၣ်ဒီးကိာ်ပူၤတကတိၤတၢ်ဘၣ်, သုကလဲၤဃ့တၢ်မၤစၢၤလၢအအိၣ်ဒ်လဲၣ်. ကစၢ်လၢအိၣ်လၢမူခိၣ်, ကစၢ်လၢအကလုၢ်တဘီမူခိၣ်အခိၣ်ကဲထီၣ်သး လၢကစၢ်လၢအမၤတၢ်လီၤလးဒီး အဲၣ်သုပာ်မူသုတဂၤန့ၣ်ဟီဒီး သုတလူၤလၢအအိၣ်. အဃိန့ၣ် မုၢ်မဆါတနံၤညါ ပထံၣ်ဘၣ်ယိၤကီၢ်လီၤတီၢ်ပူၤပူၤလီၤ. ဘၣ်ဆၣ်ယိၤကီၢ်ပူၤပူၤန့ၣ် မုၣ်ကီၤလံၢ်န့ၣ် အဲၣ်ဒိးပာ်ဖျါထီၣ်လၤကပီၤ, ပှၤဘၣ်ဘါသီခါသ့ၣ်တဖၣ်လူၤဒိခိၣ်ရဲၣ်သးလၢကျဲပှဲၤပှဲၤ, လီၤသးကညီၤဒိၣ်မး သးသမူသ့ၣ်တဖၣ်န့ၣ်. အဃိန့ၣ် ပကဘၣ်တဲအီၤတၢ်မ့ၢ်တၢ်တီလီၤ. ပှၤသ့ၣ်တဖၣ်တနၢ်ဟူတၢ်မ့ၢ်တၢ်တီဘၣ်အဃိသတးန့ၣ် အဝဲတၢ်ခံးအစိကမီၤပၢဃာ်အီၤ, တၢ်ခံးအစိကမီၤပၢဃာ်လၢတၢ်မ့ၢ်မုၣ်ကီၤလံၢ်အတၢ်စုတၢ်ဝဲၤတၢ်ဂီၤတၢ်ဖီၣ်လၢအတ့အီၤသ့ၣ်တဖၣ်န့ၣ် တမ့ၢ်တဘၣ်ကစၢ်ယွၤသးဘၣ်. အဃိန့ၣ် တၢ်သ့ၣ်တဖၣ်န့ၣ် သုကြၢးဟးဆှဲးဖးယံာ်လံဒီပုၢ်ဝဲၢ်. ပကွၢ်အံၤမုၢ်မဆါတနံၤအတၢ်မၤအသးပူၤပူၤလီၤ. သုမ့ၢ်တဒိးန့ၢ်သးလၢကစၢ်ယွၤလၢၤဘၣ်ဒီး သုသးသမူလၢဟးထီၣ်န့ၣ် တတုၤဆူတၢ်အုၣ်က့ၤခီၣ်က့ၤဘၣ်. ပတဲသုလၢတၢ်အဲၣ်တၢ်ကွံလီၤ. ပလီၢ်ကီၢ်သးသမူ, ပလီၢ်ကီၢ်သးသမူ, ကစၢ်ယ့ၣ်ၡူးခရံာ်အဲၣ်သုလီၢ်ကီၢ်သးသမူ ဟဲလီၤအိၣ်မူစၢၤပၠးဘၣ်. ကစၢ်လၢအဂုၤအဂၤတအိၣ်ဘၣ် လၢကစၢ်စုမူခိၣ်ဘီမုၢ် လံာ်စီဆှံတဆၢတဲတဲဝဲနီတဆၢဘၣ်. တ့တၢ်ဂီၤတၢ်ဖီၣ်ဒီးဘါအီၤဒီး ကစၢ်စုမူခိၣ်ဘီမုၢ်န့ၣ် လံာ်စီဆှံတဲဝဲလၢတ့တၢ်ဂီၤတၢ်ဖီၣ်ဒီးဘါအီၤတဂ့ၤလီၤ. အဃိန့ၣ် နတၢ်အိၣ်မူပူၤန့ၣ် နကမၢ နကလူၤလၢမိၢ်ပၢ်ဖံဖုကၠိ တၢ်လီၤစၢၤလီၤဆီ နကစၢ်စ့ၢ်ကီး နကမၢပှၤဒုးအီၣ်နၤမံၤမးမး နကစၢ်ဘၣ်ဃုအီၣ်မံၤယ့ၣ်, နကစၢ်ဘၣ်ကဆၢထၢၣ်မၤနကစၢ်ဘၣ်. နဃုသ့ၣ်ညါကျဲတၢ်မ့ၢ်တၢ်တီ, ကျဲတၢ်မ့ၢ်တၢ်တီတမ့ၢ်ကစၢ်တဂၤအံၤဘၣ်. ကစၢ်တဂၤအံၤ လုၢ်အီၣ်သုတသ့တၢ်နီတမံၤဘၣ်. ကစၢ်တဂၤတဟ့ၣ်ဒုးသုကလံၤဘၣ်. ကစၢ်တဂၤတမၤတၢ်ဒီးသုသ့နီတမံၤဘၣ်. အမဲာ်သၣ်ချံအိၣ်တတဲ, အမဲာ်သၣ်ချံအိၣ်တထံၣ်ဒီး ကိာ်ပူၤအိၣ်တတဲဒီး သုလဲၤပာ်ဒိၣ်အီၤယလဲၣ်. ယအဲၣ်ဒိးတဲ, အဃိန့ၣ် ယတဲတၢ်မ့ၢ်တၢ်တီ, ယၤတပျံၤတၢ်, ယတဲတၢ်မ့ၢ်တၢ်တီ, အဃိန့ၣ် ကစၢ်ယ့ၣ်ၡူးခရံာ်သ့ၣ်ညါဝဲ ပှၤကသံလၢတၢ်မ့ၢ်တၢ်တီ, အဃိန့ၣ် ဘၣ်သ့ၣ်တအိၣ်နီတဂၤဘၣ် လၢယၤအံၤဒီး ပှၤကသံလၢတၢ်မ့ၢ်တၢ်တီအဂီၢ် ယကသံလၢကစၢ်ယ့ၣ်ၡူးခရံာ်အဂီၢ်လၢဖိသီအံၤဒီး ကစၢ်ယ့ၣ်ၡူးခရံာ်မူလၢယကိာ်ပူၤဝဲ, ယမ့ၢ်ဘၣ်တၢ်ဒုၣ်ဒွဲၣ်ဒီး ကစၢ်ယ့ၣ်ၡူးခရံာ်ယကဘၣ်ဒၣ်ဝဲ, ယမ့ၢ်ဘၣ်တူၢ်တၢ်သံတၢ်မဲာ်ဆှးလၢကစၢ်ယ့ၣ်ၡူးခရံာ်ယကဘၣ်ဒၣ်ဝဲ, ယမ့ၢ်ဘၣ်တၢ်ဒုၣ်ဒွဲၣ်လၢကစၢ်ယ့ၣ်ၡူးခရံာ်ယကဘၣ်ဒၣ်ဝဲ, ယမ့ၢ်ဘၣ်တၢ်လ့ပစီလၢကစၢ်ယ့ၣ်ၡူးခရံာ်ယကဘၣ်ဒၣ်ဝဲ. ဟါလ့လူယၤ, ယတဲတၢ်မ့ၢ်တၢ်တီလီၤ. ယတပျံၤတၢ်ဘၣ်. ဘၣ်မနုၤဃိလဲၣ် ပလီၢ်ကီၢ်ဒီပုၢ်ဝဲၢ်သ့ၣ်သးသမူ မုၢ်ဆ့ၣ်ယီၢ်မုၢ်နံၤန့ၣ် ပှၤကိးဂၤဒဲးန့ၣ် ကဘၣ်က့ၤချံလီၤခီလၢကစၢ်ယွၤမဲာ်ညါကိးဂၤဒဲးလီၤ. အဃိန့ၣ် လံာ်စီဆှံတၢ်ကွဲးသ့ၣ်တဖၣ်လၢထီၣ်ပှဲၤထီၣ်ခဲလၢာ်လီၤ. တၢ်မ့ၢ်တၢ်တီခဲလၢာ်လီၤ. ပတဲသုလၢတၢ်အဲၣ်တၢ်ကွံလီၤ. ပတတဲသုလၢသုတၢ်သးဒိၣ်အဂီၢ်, ပတဲသုလၢသုသးသမူ, သုကသ့ၣ်ညါသုသးသမူအလုၢ်အပှ့ၤ, သုကသ့ၣ်ညါယ့ၣ်ၡူးခရံာ်အလုၢ်အပှ့ၤ, သုကသ့ၣ်ညါကစၢ်ယ့ၣ်ၡူးခရံာ်တၢ်အဲၣ်, သုကသ့ၣ်ညါထူၣ်စုညါတၢ်အဲၣ်, သုကသ့ၣ်ညါပှၤမူရၤန့ၣ်တၢ်အဲၣ်. သုမ့ၢ်သ့ၣ်ညါပှၤမူရၤတၢ်အဲၣ်လၢမ့ၢ်ကစၢ်ယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်န့ၣ် မၤနၢၤတ့တၢ်သ့, တၢ်သံန့ၣ်အိၣ်လၢကစၢ်ခီၣ်ညါသးခဲလၢာ်လီၤ. သုအဲၣ်ဒိးမူတစိၤသး ဟဲက့ၤလၢကစၢ်ယ့ၣ်ၡူးခရံာ် ဃၣ်ကဒါက့ၤသုကျဲလၢအလိၤ. သုအဲၣ်ဒိးမူတပူၤဃီဒီးကစၢ်ယ့ၣ်ၡူးခရံာ်, သုအဲၣ်ဒိးမူဒ်ယ့ၣ်ၡူးခရံာ်မူအသိး သုအဲၣ်ဒိးမူဧါ, မုၢ်တနံၤန့ၣ် သုကထံၣ်ဘၣ်ကစၢ်ယ့ၣ်ၡူးခရံာ်လီၤ. သုမ့ၢ်ဟဲက့ၤဒီးပီၢ်ယၢ်လီၤသး ဟဲက့ၤလၢကစၢ်ယ့ၣ်ၡူးခရံာ်အိၣ်လၢတၢ်ပီၢ်ယၢ်နီၢ်နီၢ်န့ၣ် သုကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤလီၤ. အဃိန့ၣ် ပတဲသုလၢတၢ်အဲၣ်တၢ်ကွံလီၤ, brother sister. နဆိကမိၣ်တထံၣ်ဧါ, နဘၣ်ပှၤတဂၤအံၤဒီး နဘၣ်ပှၤတဂၤ ပမ့ၢ်ပတုာ်နာ်က့ အဝဲတဲန့ၣ်လၢအဝဲန့ၣ် social media ဝံၤသ့ၣ်လီၤလီၤ. အဃိသတးန့ၣ်နီၤ ပကကနၣ်မ့ၢ်န့ၣ် ပကပဲာ်ထံနီၤဖးနီၤ. ဘၣ်မနုၤဃိလဲၣ် တၢ်ဂ့ၢ်ကီမ့ၢ်အိၣ်ထီၣ်ဒီး ပမ့ၢ်တတဲသကိး မ့ၢ်တဘှါစဲအီၤဒ်န့ၣ် အဝဲ ထီဘိန့ၣ် ပှၤလၢအတဲယၤန့ၣ်ကအိၣ်လီၤမ့ၢ်နီၤ. အဃိသတးန့ၣ် ပက ယသ့ၣ်ညါနီၤ ကမ့ၢ်ဝဲဒၣ် တမ့မ့ၢ်ဝဲဒၣ် ပှၤလၢအစူၢ်တၢ်နာ်တၢ်လၢအဝဲန့ၣ် ဘူၣ်ဒၣ်တပၤဒီး ကမ့ၢ်ဝဲဒၣ်အဝဲန့ၣ်တၢ်လၢအဘၣ်ဒိမ့ၢ်နီၤ. အဃိသတးန့ၣ် ပကကနၣ်ဆိဝဲဒၣ် ဘၣ်မနုၤဃိလဲၣ်နီၤ. ယကတဲခဲကၢမ့ၢ်နီၤ မ့ၢ်မး သုမ့ၢ်နၢ်ဟူဘၣ်တၢ်ကလုၢ်တနံၤညါအံၤန့ၣ်, တၢ်ဝဲအံၤမ့ၢ်တၢ်သံလီၤ, ကစၢ်လၢသံလီၤ. ကစၢ်လၢမ့ၢ်အိၣ်ဝဲထဲတဂၤလီၤ, ကစၢ်ယ့ၣ်ၡူးခရံာ်ကစၢ်န့ၣ် ဆူမူခိၣ်ဘီမုၢ်လီၤ. အဃိသုမ့ၢ်သ့ၣ်ညါလၢသးလၢ သုဘၣ်တၢ်ဂီၤတၢ်ဖီၣ်ဒီးသုတ့လၢသုစုဒီး သုတြီန့ၢ်တၢ်ဝံတၢ်နါကလး တၢ်သူၣ်တၢ်စိးလၢအကိာ်ပူၤဝဲန့ၣ်ဒီး သုကဲဒုးကဲထီၣ်လၢသုကစၢ်ဒီးသုဘါသ့ၣ်တဖၣ်န့ၣ် မ့ၢ်ပှၤလၢအနၢ်အိၣ်ဒီးတနၢ်ဟူတၢ်ဘၣ်, ကိာ်ပူၤအိၣ်ဒီးကိာ်ပူၤတကတိၤတၢ်ဘၣ်, သုကလဲၤဃ့တၢ်မၤစၢၤလၢအအိၣ်ဒ်လဲၣ်. ကစၢ်လၢအိၣ်လၢမူခိၣ် ကစၢ်လၢ Okay, တၢ်ခါန့ၣ် အဝဲတဲဝံၤလံမ့ၢ်နီၤ, ပကကနၣ်စးဝဲလၢအဝဲန့ၣ် ဒီပုၢ်ဝဲၢ်လၢအဂၤတပၤနီၤ, တဲဆၢဒ်လဲၣ်မ့ၢ်ဝံၤန့ၣ် ယကတဲပျၢ်သုမ့ၢ်နီၤ, ခံဂၤလၢာ်ဝဲအံၤန့ၣ်နီၤ, မၤလီၤဃံၤလိာ်သးခံဂၤလၢာ်လီၤမ့ၢ်. ခိၣ်ဒိၣ်ဃိသ့အီၤမ့ၢ်ဧါ, ပတတဲဆါနသုယွၤဘၣ်, သုတဲဆါလိာ်သးယွၤအံၤ ဝဲအံၤကွၢ်, အကိာ်ပူၤအိၣ်, အတတဲသး, အမဲာ်သၣ်ချံအိၣ်, အတထံၣ်သး, အနၢ်ကုအိၣ်, အတနၢ်ဟူသး, အီၣ်ယွၤဒီးမိၢ်တဖျၢၣ်န့ၣ် ကွၢ်မ့ၢ်သ့နီၤ, တၢ်အံၤတမ့ၢ်တၢ်ကြီဘၣ်. တၢ်နကမၤယၤလၢ်, နထံၣ်နခံပူၤသးတၢ်ဒ်န့ၣ် ခိၣ်သကျိမ့ၢ်ဧါ, တၢ်ခိၣ်သကျိဧၢ, မ့ၢ်ဧါ, ကွၢ်ယၤ, နဟးဂီၤမးနၤ, တၢ်သကျိခိၣ် နမ့ၢ်တဲန့ၣ်လၢတၢ်တဒ်န့ၣ် နတဲဝဲကစၢ်ယွၤတၢ်တဒ်န့ၣ် တၢ်တဒ်န့ၣ် ယတတဲဆါနကစၢ်ယွၤမ့ၢ်ဧါ, နတဲဆါလိာ်သးကစၢ်ယွၤမ့ၢ်ဧါ, နၤယၤကိးတကဲဘၣ်. ယိၤ, မ့ၢ်ဧါ, နကစၢ်ယွၤန့ၣ် နကစၢ်ယွၤန့ၣ် လဲၤဖးဝဲဖဲလဲၣ်, နကစၢ်ယွၤန့ၣ် ဖးလၢကီၢ်ဆၣ်ခွဲးမ့ၢ်ဧါ, ကီၢ်ဆၣ်ခွဲးဝဲ, ဖးလၢကီၢ်ဆၣ်ခွဲးဝဲမ့ၢ်ဧါ, အန့ၣ်အယူၤသ့ဧါ, ယူၤသ့, သုကစၢ်ယွၤန့ၣ်, မ့ၢ်တဲဝဲဒ်လဲၣ်, ဒ်တဲဝဲန့ၣ် သုမ့ၢ်ဃ့တၢ်သးကညီၤန့ၣ် အပျဲဝဲသုခဲလၢာ်လီၤမး, မ့ၢ်ခါန့ၣ် ပတဖံးပတမၤဘၣ်မး, ပကဝီၢ်လၢပှၤယထံၣ် ပကအီၣ်ဘၣ်ယၤ, မ့ၢ်န့ၣ်န့ၣ် ယကစူးတီကမုၢ်နံၤမးမ့ၢ်ဧါ, စူးတီယၤမ့ၢ်အီၣ်, အီၣ်ပကစူးတီမးမ့ၢ်ဧါ, လၢကစၢ်ယွၤန့ၣ် အိၣ်လၢမူခိၣ်မ့ၢ်ဧါ, ကစၢ်ယွၤအိၣ်လၢမူခိၣ်ဒီး အလဲၤ, သုလဲၤယူၤလၢထံတဂၤန့ၣ်ဒီး အလဲၤဘၣ်ဆဲးလဲၣ်, နယူၤထံန့ၣ် နကထံၣ်နၤလီၤဒီး, ထံထံထံညၣ်, ထံညၣ်ဘၣ်, ဃုအီၣ်ဒ့ၣ်ဃုအီၣ်ညၣ်ဘၣ်တၢ်, ကစၢ်အိၣ်လၢမူခိၣ်ဒီး မ့ၢ်တဲမ့ၢ်ဧါ, ဃုညၣ် ဟးဂီၤမး တၢ်တဒ့ဘၣ် အနၢ်ကုအိၣ် အတနၢ်ကူသးဘၣ်, နၢ်ကူအိၣ်ဘၣ်, နၢ်ကူအိၣ်, အိၣ်ဘၣ် ထံနၢ်ကူ. Okay နီၤ, ခံဂၤလၢအတဲဝဲန့ၣ် ပနၢ်ဟူဝံၤလံ, ဒီးအဝဲန့ၣ်, အဝဲန့ၣ်, ပကတဲတၢ်လဲၣ် ပသ့ၣ်ညါဝံၤလံ, ဒီး အဆိကတၢၢ်တခါန့ၣ်နီၤ, အဆိကတၢၢ်တခါန့ၣ်နီၤ, ပမ့ၢ်တပာ်လုၢ်ပာ်ကဲပှၤဂၤ, ဒီးပမ့ၢ်ကတိၤဒုၣ်ဒွဲၣ်ပှၤဂၤဒီး, အဝဲန့ၣ်ပှၤကကတိၤဒုၣ်ဒွဲၣ်ပှၤလီၤနီၤ, အဝဲန့ၣ်ကထိၣ်ဂဲၤထီၣ်ဝဲဒၣ်တၢ်သးထီၣ်လီၤနီၤ, အဃိသတးန့ၣ်နီၤ, ပှၤတဲဒၣ် ပှၤအါဂၤတဲဒၣ် ယတူၢ်လိာ်နီၤ, လၢဖိသီတဲန့ၣ် ယတူၢ်လိာ်တဲဒၣ်လၢအမ့ၢ်လံာ်စီဆှံပူၤဒ်ဒ်ဘၣ်, ဘၣ်ဆၣ်ဒီးဆိကမိၣ်စၢ်ထံထံနီၤ, အဝဲန့ၣ် နမ့ၢ်ဆိကမိၣ်ဝဲဒၣ်လၢနီၤ, လီၤဆီဒၣ်ပှၤခရံာ်ဖိနီၤ, နမ့ၢ်ဆိကမိၣ်ဝဲဒၣ်လၢနကရၤလီၤဝဲဒၣ်တၢ်သးခုကစီၣ်နီၤ, ဒီးနကလဲၤစံးကတိၤဝဲဒၣ်တၢ်သးခုကစီၣ် ဒီးပှၤလၢအဝဲန့ၣ်အတသ့ၣ်ညါဝဲဒၣ်တၢ်သးခုကစီၣ်လၢနအဲၣ်ဒိးဟ့ၣ်န့ၣ်နီၤ, နလဲၤတၢခံသီ နလဲၤတဲလၢ နသုဘါတၢ်ဒ်အံၤဒ်အံၤဒ်ဘၣ်န့ၣ် မတၤဂၤကကနၣ်နၤလဲၣ်နီၤ, တဘၣ်တဲလၢပှၤကညီတဂ့ၤနီၤ, ထွံၣ်တဒုမးကနၣ်နၤတကဲဘၣ်နီၤ, အဆိကတၢၢ်န့ၣ်နီၤ, နဘၣ်ပာ်ကဲလိာ်သးနီၤ, နမ့ၢ်ဆိကမိၣ်လၢအီၤ နမၤတၢ်သးခုကစီၣ်နီၤ, နအဲၣ်ဒိးရၤလီၤဝဲဒၣ်တၢ်လၢနနာ်နာ်က့သ့ၣ်န့ၣ်နီၤ, အဝဲန့ၣ် နကဘၣ်စးထီၣ်ဝဲဒၣ်လၢနီၤ, တၢ်အဲၣ်တၢ်ကွံနီၤ, အဃိသတးန့ၣ်နီၤ, နထၢန့ၢ်လံာ်စီဆှံလၢအံၤတဆၢလၢန့ၣ်တဆၢမ့ၢ် နဟးထိၣ်ဂဲၤထီၣ်တၢ်အ့ၣ်လိာ်, နဟးထိၣ်ဂဲၤထီၣ်တၢ်သးထီၣ်န့ၣ်နီၤ, တမ့ၢ်တၢ်ဂ့ၤဘၣ်နီၤ, အဃိသတးန့ၣ်နီၤ, ပထံၣ်ဒၣ်လၢဒီပုၢ်ဝဲၢ်တဂၤလီၤတဲဆၢနာ်က့သ့ၣ် ပသ့ၣ်ညါဝဲဒၣ်လၢနီၤ, ပဒီပုၢ်ဝဲၢ်ဘူၣ်ဒါသ့ၣ်တဖၣ်အသးန့ၣ်နီၤ, အဝဲန့ၣ် ဘၣ်ဒိစ့ၢ်ကီးလီၤနီၤ, ဘၣ်မနုၤဃိလဲၣ်နီၤ, အဝဲသ့ၣ်ဒိၣ်ထီၣ်အနာ်ဝဲဒၣ်နီၤ, တၢ်လၢအနာ်ဝဲတစိၤသး, ဒီးလၢတဲခံသၢနကလဲၤတဲဝဲဒၣ်လၢတၢ်တဒုတၢ်တဒုလၢတၢ်တပာ်လုၢ်ပာ်ကဲန့ၣ်နီၤ, အဝဲန့ၣ် တပာ်ဖျါထီၣ်ဝဲဒၣ်နမ့ၢ်ခရံာ်ဖိလၢအဂ့ၤတဂၤဘၣ်နီၤ, ပာ်ဖျါထီၣ်ဝဲဒၣ်နမ့ၢ်ပှၤလၢအတၢ်သ့ၣ်ညါနၢ်ပၢၢ်တထီၣ်ဘးဘၣ်နီၤ, တၢ်ဃူသ့ၣ်ညါတအိၣ်ဘၣ်, တၢ်သ့တၢ်ဘၣ်တအိၣ်ဘၣ်နီၤ, တၢ်အဲၣ်တၢ်ကွံတၢ်ဆီၣ်လီၤသးတအိၣ်ဘၣ်, နထံၣ်ထဲလီၤယတၢ်ဘၣ်ဂ့ၤ ယကတဲယကမၤနီၤ, အဃိသတးန့ၣ်နီၤ တၢ်တမံၤနဘၣ်သ့ၣ်ညါ ကီၢ်အမဲရကၤဝဲအံၤန့ၣ် ပှၤကိးဂၤဒဲးအိၣ်ဝဲဒၣ်ဒီးမတၤဒ်လဲၣ်, freedom of religious နီၤ, တၢ်သဘျ့လၢတၢ်ဘူၣ်တၢ်ဘါနီၤ, ပှၤအဲၣ်ဒိးဘါထီၣ်ဝဲဒၣ်တၢ်ဘူၣ်တၢ်ဘါဖဲလဲၣ်ခါန့ၣ် ပှၤဘါထီၣ်ဝဲဒၣ်သ့နီၤ, မ့ၢ်ဒၣ်ကယၢနကဲပှၤခရံာ်ဖိ နထံၣ်ဒၣ်ကလံၤယဲလၢ အီၤ နမၤစၢၤသးသမူဒၣ်လဲာ်နီၤ, အဝဲအံၤန့ၣ်မ့ၢ်ဒၣ်ထံကီၢ်တဘ့ၣ်လၢနီၤ ပှၤကိးဂၤဒဲးအိၣ်ဒီးတၢ်ခွဲးတၢ်ယာ်, ဒီး ပှၤကိးဂၤဒဲး နအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢနမ့ၢ်အဲၣ်ဒိးဟ့ၣ်ဝဲဒၣ်တၢ်သးခုကစီၣ်နဟ့ၣ်သ့, ဘၣ်ဆၣ်ဒီးတၢ်ကတိၤဒုၣ်ဒွဲၣ် တၢ်ကတိၤထံလီၤစှၤလီၤန့ၣ်နီၤ တမ့ၢ်ဝဲဒၣ်တၢ်သးခုကစီၣ်ဘၣ်. နဘၣ်နၢ်ပၢၢ်ဝဲဒၣ်နီၤ လၢတၢ်ဘူၣ်တၢ်ဘါအဃိန့ၣ်နီၤ တၢ်ဒုးတၢ်ယၤလၢအကဲထီၣ်ဝဲဒၣ်လၢဟီၣ်ခိၣ်ချၢသ့ၣ်တဖၣ်န့ၣ်နီၤ အါကတၢၢ်န့ၣ် ကဲထီၣ်ဝဲဒၣ်လၢတၢ်ဘူၣ်တၢ်ဘါအဃိလီၤနီၤ. နကွၢ်ဝဲဒၣ်လၢမုၢ်ထီၣ်တၢ်ခၢၣ်သးခဲအံၤ အံၣ်စရ့လးဒီး Palestine ဒုးလိာ်သးလၢအစိၤလၢအစိၤန့ၣ် လၢမတၤဒုးအဃိလဲၣ်, တၢ်ဘူၣ်တၢ်ဘါတခါအံၤအဃိလီၤနီၤ. အဃိသတးန့ၣ် နသးလီဝဲဒၣ်တၢ်ဒုးတၢ်ယၤ, နသးလီတၢ်သးဟ့ရၤလီၤသးနီၤ. နကစံးနကတိၤတၢ်န့ၣ်နီၤ နဆိကမိၣ်လၢနအဲၣ်ကစၢ်ယွၤ နမၤကစၢ်ယွၤတၢ်လီၤ. ဘၣ်ဆၣ်ဒီးနတၢ်မၤဝဲန့ၣ်နီၤ မၤဒုၣ်ဒွဲၣ်က့ၤဝဲဒၣ်နီၤ နတၢ်ဘူၣ်တၢ်ဘါ. ပှၤထံၣ်ဒ်လဲၣ် ပှၤထံၣ်အီၤ ပှၤခရံာ်ဖိတဖၣ်အံၤန့ၣ် ဟးဒုၣ်ဒွဲၣ်ဒၣ်လီၤ. ပှၤခရံာ်ဖိတဖၣ်ထံၣ်လီၤထဲအကစၢ်ဂ့ၤ, ပှၤခရံာ်ဖိတဖၣ်တပာ်လုၢ်ပာ်ကဲတၢ်ဘၣ်နီၤ. အဃိသတးန့ၣ်နီၤ တၢတထံၣ်နီၤ နကဲဒၣ်ပှၤခရံာ်ဖိ နအဲၣ်ဝဲဒၣ်ကစၢ်ခရံာ် နအဲၣ်ကစၢ်ယွၤ နအဲၣ်ဒိးဟ့ၣ်တၢ်သးခုကစီၣ် နဟ့ၣ်သ့, ဘၣ်ဆၣ်ဒီးနီၤ နတအိၣ်ဒီးတၢ်ခွဲးတၢ်ယာ်လၢနီၤ နကဘၣ်ကတိၤဒုၣ်ဒွဲၣ်တၢ်ဘၣ်. ခံထံၣ်တထံၣ်နီၤ တချုးဒ်လၢနကတဲတၢ်တမံၤမံၤပှၤတဂၤဂၤဂ့ၤန့ၣ် နဘၣ်ဃုသ့ၣ်ညါဆိနီၤ. သၢတမံၤန့ၣ် ဗုဒ္ဓအနီၢ်ကစၢ်ဒၣ်ဝဲနီၤ သုဖးဝဲဒၣ်အဂ့ၢ်အကျိၤဧါ, သုကနၣ် documentary ဧါနီၤ, ယကနၣ်အဝီတဖၣ်အဂီၢ်လံနီၤ. တၢတထံၣ်န့ၣ်နီၤ အဝဲန့ၣ် ဗုဒ္ဓအနီၢ်ကစၢ်ဒၣ်ဝဲန့ၣ် တကိးလီၤအသးလၢကစၢ်ယွၤနီတဘျီဘၣ်နီၤ. အဝဲတတဲဒၣ်လၢ I am God, I am တတဲဒၣ်လၢတၢ်အဝဲန့ၣ် ပတဲတၢ်လဲၣ်လၢအဝဲန့ၣ် ပယီၤဖိဒ်န့ၣ် ကိးဝဲဒၣ်ဖယၤဖယၤန့ၣ် လၢတၢ်ယူးယီၣ်အဖီခိၣ် ဘၣ်ဆၣ်ဒီး ဗုဒ္ဓအနီၢ်ကစၢ်ဒၣ်န့ၣ် တဲဒၣ်လၢ ယထံၣ်တၢ်ကပီၤ ယထံၣ်ဝဲဒၣ် တၢ်ကူၣ်ဘၣ်ကူၣ်သ့ လၢပှၤလၢနီၤ ပတဲတၢ်လဲၣ် မုၢ်ဆ့ၣ်မုၢ်ဂီၤတထံၣ်ဘၣ် enlightenment န့ၣ် ကဲဝဲဒၣ်နီၤ ထံၣ်န့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့လီၤဆီနီၤ. အဃိသတးန့ၣ် ဗုဒ္ဓဒၣ်ဝဲန့ၣ် အဝဲအတၢ်သိၣ်လိသီလိန့ၣ် နမၤလိဧါ, နမၤလိတဘျီဘျီဧါ, တချုးဒ်လၢနလဲၤဒုၣ်ဒွဲၣ်န့ၣ် အဝဲသိၣ်လိဝဲမတၤဒ်လဲၣ်, သိၣ်လိဝဲဒၣ်တၢ်အဲၣ်ပှၤလၢပဃၢၤ, သိၣ်လိဝဲဒၣ်တၢ်တဘၣ်ကွၢ်တလီၤလိာ်သးဘၣ်, သိၣ်လိဝဲဒၣ်တၢ်ဘၣ်ဝဲန့ၣ် တၢ်ဘၣ်ဟးဆှဲတၢ်သူၣ်က့ၣ်သးကါနီၤ, ပှၤလၢနဒုၣ်ဒါဒၣ်လဲာ်န့ၣ်နီၤ နတဘၣ်မၤကၣ်အီၤဘၣ်နီၤ. အဃိသတးန့ၣ် အဝဲန့ၣ် ဗုဒ္ဓအတၢ်သိၣ်လိအဂၤအိၣ်အါမးနီၤ, ယယၢၤထီၣ်န့ၢ်နၤ ဒီနၤသ့တလၢာ်ဘၣ်. အဃိသတးန့ၣ်နီၤ အဝဲန့ၣ် အဝဲသ့ၣ်တ့ဝဲဒၣ် ဗုဒ္ဓတခါအဂီၢ်န့ၣ်နီၤ လၢတၢ်ယူးယီၣ်နီၤ, တၢ်ယူးယီၣ်နီၤ, ဒီးအဝဲန့ၣ်လီၤဂာ်ဒၣ်က့ၤယၤ ဘၣ်ဒီး ဗုဒ္ဓအကစၢ်ဒၣ်ဝဲတ declare လီၤအသးလၢ ယကဲယွၤနီတဘျီဘၣ်, ဒီးတသိၣ်လိစ့ၢ်ကီးတၢ်သူၣ်ဟ့သးဟ့ တၢ်သူၣ်ကၣ်သးကါနီတဘျီဘၣ်နီၤ. အဃိသတးန့ၣ်နီၤ နမ့ၢ်အဲၣ်ဒိးတဲဒၣ်ကယဲၢ်လၢအီၤ နဘါထီၣ်ဝဲဒၣ်တၢ်ဂီၤတၢ်ဖီတဂ့ၤဘၣ်နီၤ, နတဲတၢ်တဒုတၢ်တဒုတၢ်တဒုန့ၣ်နီၤ, အဝဲန့ၣ် လီၤရၢၢ်ဖးဒိၣ်နီၤ. ဘၣ်မနုၤဃိလဲၣ် ဗုဒ္ဓန့ၣ် အကဲဝဲဒၣ် စီၤပၤဖိခွါနီၤ, စီၤပၤဖိခွါ လၢအဟ့ၣ်လီၤသးလၢပှၤဝိတရားကျင့်ဝဲဒၣ်နီၤ, တုၤလၢအဒိးန့ၢ်ဘၣ်ဝဲဒၣ်နီၤ, အဝဲန့ၣ် ပကတဲတၢ်ကူၣ်ဘၣ်ကူၣ်သ့ဒ်န့ၣ်မ့ၢ်နီၤ, လၢအဝဲန့ၣ် ဆီၣ်လီၤသးကဲနီၤ, ဆီၣ်လီၤသးကဲ. အဃိသတးန့ၣ်နီၤ နမ့ၢ်တသ့ၣ်ညါပှၤဂ့ၢ်ပှၤကျိၤ နမ့ၢ်တနၢ်ပၢၢ်ဘၣ်န့ၣ်နီၤ, နဟးတဲ နဆိကမိၣ်လၢ အိ ယၤဒ် ယသ့ၣ်ညါ ယဖးလံာ်စီဆှံမနုၤမတၤ နတဲကြီအစၢ်န့ၣ်အီၤန့ၣ် ထိၣ်ဂဲၤထီၣ်တၢ်သးထီၣ်လီၤနီၤ. ယဃ့ဝံသးစူၤသုလၢမုၢ်ကၢၢ်န့ၣ် ယဘၣ်ပျး video တစဲး ဘၣ်မနုၤဃိလဲၣ် ဒ်သိးပတဲဂ့ၤ မ့ၢ်ဝံၤန့ၣ်နီၤ ဒ့ခွါလၢမုၢ်ကၢၢ်လၢအကဲဒၣ်လၢ ဗုဒ္ဓဘာသာ က့ၤတဲဆၢဝဲနီၤ, ဒီးအဝဲစ့ၢ်ကီးကပှ့ၤထီၣ်ဝဲ က့ၤတဲဆၢဝဲနီၤ. အဃိသတးန့ၣ်တဲဒၣ် နကွၢ်တၢ်ဒ်န့ၣ်နီၤ အစုအိၣ် အနၢ်အိၣ် အနၢ်ဟူတၢ်ဒီး အဃိသတးန့ၣ်နီၤ နမ့ၢ်လဲၤဝဲန့ၣ် ပတဲတၢ်လဲၣ် ထိၣ်ဂဲၤတၢ်သးထီၣ်လဲၣ်န့ၣ် ပှၤကသးထီၣ်ဒီး အဝဲက့ၤကတိၤအံၤနီၤ ဘျီဒ်န့ၣ်နီၤ ကစၢ်ခရံာ်ဒၣ်ဝဲန့ၣ်နီၤ အဝဲန့ၣ် ပတဲတၢ်လဲၣ် အဝဲတသ့ၣ်ညါဘၣ်ဒီးကဲထီၣ်ဂ့ၤဒၣ်လၢအဝဲ တယူးယီၣ်ပာ်ကဲဒီးဒုၣ်ဒွဲၣ်ဝဲနီၤ. အဃိသတးန့ၣ်နီၤ ပကတဲတၢ်လဲၣ် ခံခီ ယအဲၣ်ဒိးတဲဒၣ်မ့ၢ်နီၤ ခံခီလၢာ်နီၤ ပမ့ၢ်တသ့ၣ်ညါဝဲဒၣ် ပှၤတဂၤတၢ်ဘူၣ်တၢ်ဘါဘၣ်န့ၣ်နီၤ ပတကြၢးလဲၤကတိၤဒုၣ်ဒွဲၣ်ဘၣ်နီၤ. ဗုဒ္ဓဂ့ၤ ခရံာ်ဖိဂ့ၤ, Catholic ဂ့ၤ, ပှၤအီၣ်ဃဲၤအီၣ်ဘှါဂ့ၤနီၤ, နမ့ၢ်ဆိကမိၣ်လၢနတၢ်ဘၣ်ဂ့ၤ, ဒီးနမ့ၢ်ဆိကမိၣ်လၢအီ ယအဲၣ်ဒိးဟ့ၣ်ဝဲဒၣ်တၢ်ဂ့ၤတၢ်ဝါနီၤ, ဒ်ယန့ၢ်ဘၣ်တၢ်အုၣ်က့ၤခီၣ်က့ၤ ယအဲၣ်ဒိးဟ့ၣ်န့ၣ် နကစးထီၣ်ဝဲဒၣ်လၢနီၤ တၢ်သးခုကစီၣ်နီၤ, တၢ်အဲၣ်တၢ်ကွံနီၤ, နတစးထီၣ်လၢတၢ်သးဟ့ဘၣ်နီၤ. အဃိသတးန့ၣ်နီၤ နစးထီၣ်လၢတၢ်သးဟ့တဘျီဒ်န့ၣ်နီၤ ဟးဂီၤခဲလၢာ်နီၤ, ဟးဂီၤခဲလၢာ်နီၤ. အဃိသတးန့ၣ် တဘၣ်ဆိကမိၣ်လၢနပှ့ၤန့ၢ်သးသမူတဂ့ၤ, နတပှ့ၤန့ၢ်တၢ်နီတမံၤဘၣ်နီၤ. ထွံၣ်တဒုမးကနၣ်တၢ်ကတိၤကါန့ၣ်တကဲဘၣ်နီၤ. အဃိသတးန့ၣ် ပှၤတနီၤနီၤတဲဝဲဒၣ်လၢနီၤ ပှၤသးစၢ် ပှၤခဲအံၤတစိၤန့ၣ်နီၤ ပှၤမ့ၢ်တဲအါန့ၣ် ကနၣ်တကဲဘၣ်ဒ်ဒ်ဘၣ်နီၤ. နကတိၤဒုၣ်ဒွဲၣ်ဝဲန့ၣ် မတၤမးကနၣ်တကဲဘၣ်နီၤ, မတၤမးကနၣ်တကဲဘၣ်, တမ့ၢ်လၢပှၤသးစၢ်ဘၣ်, ပှၤလၢပျၢၤနာ်က့ ပှၤကတိၤဒုၣ်ဒွဲၣ်ကနၣ်တကဲဘၣ်, မ့ၢ်လီၤလၢ internet တအိၣ် တၢ်မနုၤမးတအိၣ် ပှၤတသ့ၣ်ညါဝဲတနၢ်ဟူလိာ်သးဘၣ်နီၤ. အဃိသတးန့ၣ်နီၤ အဆိကတၢၢ်န့ၣ်နီၤ တၢ်ဘူၣ်တၢ်ဘါဒၣ်ဝဲန့ၣ်နီၤ သုတၢ်စူၢ်တၢ်နာ်ဒၣ်ဝဲန့ၣ် ဒ်သုနာ်အသိးန့ၣ် မ့ၢ်တၢ်ဂ့ၤလၢသုဂီၢ်, ဒီးသုမ့ၢ်အဲၣ်ဒိးလၢနီၤ ဟ့ၣ်ခီဟ့ၣ်နီၤလၢပှၤဂၤန့ၣ် သုကဟ့ၣ်ခီဟ့ၣ်နီၤဝဲဒၣ်လၢတၢ်အဲၣ်တၢ်ကွံ, ဃုထၢသုတၢ်စံးတၢ်ကတိၤ သ့သ့ဘၣ်ဘၣ်လၢတၢ်ကူၣ်သ့အပူၤ, မၤလိမၤဒိးန့ၢ်ပှၤဂ့ၢ်ပှၤကျိၤတချုးနတဲဘၣ်နီၤ. မ့တမ့ၢ်ဘၣ်န့ၣ်နီၤ နတဲကြီတၢ်ဒ်န့ၣ်ဒီးနီၤ အဝဲန့ၣ်ဒုးအိၣ်ထီၣ်ဝဲဒၣ်တၢ်သးဒိၣ်မ့ၢ်နီၤ လၢအဝဲန့ၣ်ပှၤကိးဂၤဒဲးအပူၤလီၤနီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢယအဲၣ်ဒိးပိာ်ထွဲနီၤ, ယဃ့ကညးလၢယပျးဝဲဒၣ်မုၢ်က video နီၤ, တမ့ၢ်လၢယအဲၣ်ဒိးရၤလီၤဝဲဒၣ်တၢ်သးဟ့သ့ၣ်တဖၣ်အံၤဘၣ်နီၤ. သုကဲခရံာ်ဖိဂ့ၤ, သုကဲ Buddha ဂ့ၤနီၤ, ယၤန့ၣ်နီၤ ယမ့ၢ်ဝဲဒၣ်ပှၤခရံာ်ဖိ ဘၣ်ဆၣ်ဒီးနီၤ ယပာ်ကဲဝဲဒၣ် Buddha ဒ်သရၣ်တဂၤနီၤ. ဘၣ်မနုၤဃိလဲၣ် ပလဲၤထီၣ်ကၠိန့ၣ် သရၣ်မုၣ်သိၣ်လိဒၣ်တၢ်ဂ့ၤသ့ၣ်မတၤသ့ၣ် ပပာ်ကဲပသရၣ်မုၣ်လီၤမ့ၢ်ဧါနီၤ. အဃိသတးန့ၣ် တကမၣ်လၢပပာ်ကဲဝဲဒၣ်ပှၤလၢအသိၣ်လိဝဲဒၣ်တၢ်ဂ့ၤတၢ်ဝါတဂၤဘၣ်နီၤ. ပထံၣ်ဝဲဒၣ်လၢနီၤ အဝဲန့ၣ် ကီၢ်ပယီၤပူၤနီၤ ပယီၤသုးသ့ၣ်တဖၣ်ကဲ Buddha နာ်က့ အဝဲန့ၣ် တမၤပိာ်ထွဲဒ်သိး Buddha တၢ်သိၣ်တၢ်သီန့ၣ် မ့ၢ်တၢ်လီၤသးအုး ဒ်သိးလီၤပှၤခရံာ်ဖိလၢအဂၤအါဂၤလၢတမၤပိာ်ထွဲဒၣ်ကစၢ်ခရံာ်အသိးလီၤနီၤ. ဒီးမုၢ်ကၢၢ်န့ၣ်နီၤ အဝဲတဲဒၣ်လၢအီ ပှၤလူၤတကျိခိၣ်မနုၤမတၤမၤတၢ်ဒ်ဒ်ဘၣ်ဒီးတၢ်ဒဲးဘးအီၣ်ဘၣ်နီၤ. အဃိသတးန့ၣ်နီၤ အဝဲန့ၣ် Buddha န့ၣ်နီၤ တချုးအဝဲသံဒံးဘၣ်နီၤ အဝဲသံဒံးပှၤဟီၣ်ခိၣ်ဖိအသိးလီၤနီၤ အဝဲအိၣ်မူဒ်သိးပှၤဟီၣ်ခိၣ်ဖိ အဝဲသံဒံးဘၣ်န့ၣ်နီၤ အဝဲမၤလိာ်ဝဲဒၣ်ပျဲၢ်သ့ၣ်တဖၣ်နီၤ လၢနီၤ တဲဒၣ်လၢဒ်သိးသုကစိာ်ခီဝဲဒၣ် တၢ်သိၣ်တၢ်သီသ့ၣ်တဖၣ်အံၤတစိၤဘၣ်တစိၤနီၤ. အဃိသတးန့ၣ် သုကကဲထီၣ်ဒၣ်သရၣ် မ့မ့ၢ်ဒၣ်ပှၤခရံာ်ဖိန့ၣ် ပကဲတၢ်အိၣ်ဖှိၣ်သရၣ်သရၣ်ဒိၣ်မ့ၢ်ဧါနီၤ. အဃိသတးန့ၣ် Buddha တဖၣ်န့ၣ် ကဲဒၣ်သီခါသ့ၣ်တဖၣ်န့ၣ် လီၤလိာ်ဒ်သိးသရၣ်အလိၤလီၤ. အဃိသတးန့ၣ်နီၤ နကတိၤဒုၣ်ဒွဲၣ်စ့ၢ်ကီးတမ့ၢ်တၢ်ဂ့ၤဘၣ်နီၤ. အဝဲသ့ၣ်သိၣ်လိဝဲဒၣ်တၢ်နီၤ ဒီးအဝဲန့ၣ် အဘၣ်လူၤဝဲဒၣ်အခိၣ်န့ၣ် မ့ၢ်ဒၣ်တၢ်လုၢ်တၢ်လၢ်လီၤနီၤ. ဒ်သိးပကဲပှၤခရံာ်ဖိန့ၣ် ပဘျၢထံနီၤ. အဃိသတးန့ၣ် နမ့ၢ်တသ့ၣ်ညါဝဲဒၣ် ပှၤတၢ်ဘူၣ်တၢ်ဘါဒီး နမ့ၢ်တဲကြီတၢ်န့ၣ် ဒီးအဝဲကကဲတဲဂ့ၤနၤ နကဲပှၤခရံာ်ဖိန့ၣ် ယူၤထံၣ်ဘၣ်လဲၣ် နလဲၤဃုအီၣ်ညၣ်နီၤ. အဃိသတးန့ၣ်မ့ၢ်နီၤ ခံခီယၢ်ပၤန့ၣ်နီၤ ပကဘၣ်အဝဲန့ၣ် ဆီၣ်လီၤသးနီၤ ဟးတဲကြီတၢ်တဂ့ၤနီၤ ဟးတဲကြီတၢ်တဂ့ၤ ကၠီၣ်ထီၣ်လံာ်စီဆှံတဂ့ၤ ဟးတဲကြီတၢ်တဂ့ၤ. ဘၣ်မနုၤဃိလဲၣ် တနံၤညါအံၤ ယထံၣ်ဒၣ်လၢနီၤ ပှၤပာ်ထီၣ်ဝဲဒၣ်လၢ Facebook တဂၤနီၤ တဲဒၣ်ဒ်လဲၣ်နီၤ တဲ လီၤနံၤနီၤ အဃိသတးန့ၣ် ယကတဲပျးသုတထံၣ် အတဲဒၣ် တဘျီအံၤ တၢ်တဘျီအံၤ အိၣ်ထဲသရၣ်သမါလီၤမးလဲၣ် အိးထီၣ် Facebook မးတဘူၣ်လၢၤဘၣ် အိၣ်ထဲတၢ်သိၣ်ပှၤသီပှၤလီၤနီၤ ယသးလၢနီၤ. အဃိသတးန့ၣ်နီၤ ထီၣ်လၢ Facebook ဒီးသိၣ်ပှၤသီပှၤ အသးသိၣ်လၢအမ့ၢ်ဘၣ်န့ၣ်နီၤ ကကဲထီၣ်တၢ်ကွၢ်လိလီၤမ့ၢ်ဧါ. နသိၣ်လၢတဘၣ်န့ၣ် နရၤလီၤတၢ်သးဟ့လီၤမ့ၢ်နီၤ. ကဘၣ်ပာ်ကဲတၢ်ဘၣ်တၢ် ကဘၣ်ပာ်ကဲတၢ်ဘၣ်တၢ်ဘၣ်တၢ်ဆဲးတၢ်လၤခဲလၢာ်နီၤ. ဘၣ်ပာ်ကဲလိာ်သးမ့ၢ်နီၤ ပကဲပှၤဟီၣ်ခိၣ်ဖိန့ၣ်နီၤ ဒီးပထံၣ်ဝဲဒၣ်လီၤနီၤ ပှၤကညီကဒဲကဒဲန့ၣ်နီၤ အဝဲန့ၣ် လၢတၢ်ဘူၣ်တၢ်ဘါအဃိန့ၣ် ပလီၢ်ဖးဝဲဒၣ်နီၤ လၢမၤနၢၤပျီတဘျီလံနီၤ. အဃိသတးန့ၣ်နီၤ လၢတၢ်ဘူၣ်တၢ်ဘါအဃိန့ၣ် မ်ပသုတလီၤဖးတဂ့ၤနီၤ. နဘၣ်သီခါဂ့ၤ နဘၣ်ခရံာ်ဖိဂ့ၤ နဘၣ်ဃဲၤဂ့ၤ အဝဲန့ၣ် Catholic ဂ့ၤနီၤ ဒီးအဝဲန့ၣ် ပှၤအီၣ်ဘှါဂ့ၤနီၤ ပာ်ကဲလိာ်သးကဒဲကဒဲနီၤ လၢပမ့ၢ်ဝဲဒၣ်ပှၤကညီဖိဒ်သိးသိးလီၤနီၤ. အဝဲန့ၣ် သုမ့ၢ်အဲၣ်ဒိးတဲတၢ်တမံၤမံၤန့ၣ် ဃုသ့ၣ်ညါထံထံဆးဆးဝံၤမးတဲနီၤ တဃုသ့ၣ်ညါတၢ်နီတမံၤဘၣ်နီၤ. မ့ၢ်ဝံၤန့ၣ်နီၤ ဟူထီၣ်ဟူထီၣ်န့ၣ်နီၤ ဒုၣ်ဒွဲၣ်လိာ်သး ဟူထီၣ်ဟူထီၣ်န့ၣ် ဒုၣ်ဒွဲၣ်လိာ်သးနီၤ. ကဲဒၣ်ပှၤကညီအလုၢ်အလၢ်တခါ ဘၣ်ဃးလၢတၢ်ဒုၣ်ဒွဲၣ်လိာ်သးသ့ၣ်တဖၣ်အံၤန့ၣ်နီၤ ပကဘၣ်မၤလီၤမၢ်ဝဲနီၤ. အဃိသတးန့ၣ် အိၣ်ဒၣ်ယအဲၣ်ဒိးဟ့ၣ်ခီဟ့ၣ်နီၤဒ်န့ၣ်နီၤ ဃ့ကညးဘၣ်ဒီပုၢ်ဝဲၢ်သ့ၣ်တဖၣ်လၢယကဘၣ် play ဝဲဒၣ် video မုၢ်ကၢနီၤ ယသ့ၣ်ညါလၢအကဲဝဲဒၣ်တၢ်ဘၣ်ဒိသူၣ်ဘၣ်ဒိသးမ့ၢ်နီၤ ပကဲခရံာ်ဖိအံၤ ပကနၣ်ဒီးအဝဲန့ၣ် လီၤရၢၢ် ဘၣ်မနုၤဃိလဲၣ် ပှၤထံၣ်ပှၤလၢပမ့ၢ်ဝဲဒၣ် ပှၤလၢအဝဲန့ၣ် တ တထံၣ်တၢ်လဲၤလဲၤဘၣ်နီၤ, တမၤလိန့ၢ်ပှၤဂ့ၢ်ပှၤကျိၤဘၣ်နီၤ, ဒီးအဝဲန့ၣ်ထံၣ်တၢ်ထဲလၢပဂ့ၢ်နီၤ. အဃိသတးန့ၣ် နရၤလီၤတၢ်သးခုကစီၣ်န့ၣ်ဘၣ်ပလီၢ်စ့ၢ်ကီးသး ဒ်သိးနသုတမၤဝဲဒၣ်လၢ နတၢ်ဘါန့ၣ်ဂ့ၤကတၢၢ်တဂ့ၤနီၤ, မ့ၢ်ကဒၢး မ့ၢ်ကမ့ၢ်ဒၣ်ကယၢၢ်နီၤ, အဝဲန့ၣ်နကဘၣ်ပာ်ကဲစ့ၢ်ကီးတၢ်မ့ၢ်နီၤ, ကဘၣ်ပာ်ကဲစ့ၢ်ကီး The more you bring it up, the more people will get angry. အဃိသတးန့ၣ်မ့ၢ်နီၤ ယတအဲၣ်ဒိးလၢပှၤသးဒိၣ်ဘၣ်အဃိန့ၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးလီၤမ့ၢ်နီၤ, တမ့ၢ်ဝဲဒၣ်လၢယအဲၣ်ဒိး မၤအါထီၣ်ဝဲဒၣ်အဝဲန့ၣ် ပှၤတၢ်သးဟ့ဘၣ်မ့ၢ်နီၤ. ပှၤကညီန့ၣ် မ့ၢ်တၢ်ဒ်အဃိနီၤ တဃူတဖိးဘၣ်နီၤ, တဲလိာ်သးန့ၣ်နီၤ ဟဲအိၣ်လၢပှၤထံပှၤကီၢ်လံနီၤ. Okay နီၤ, အဃိသတးန့ၣ် ယဆၢမုၢ်လၢ်ဝဲဒၣ်လၢနီၤ အဝဲန့ၣ် တၢ်သ့ၣ်တဖၣ်အံၤကပတုာ်မ့ၢ်နီၤ, ဆူမဲာ်ညါန့ၣ်ကပတုာ်နီၤ, သုမ့ၢ်အဲၣ်ဒိး စံးတၢ်န့ၣ် သုမၤတၢ်သးခုကစီၣ်သ့လီၤမ့ၢ်ဧါနီၤ, ပှၤမၤသ့ကိးဂၤဒဲးလီၤနီၤ. ဗုဒ္ဓသ့ၣ်တဖၣ်စ့ၢ်ကီး အဝဲသ့ၣ်အတၢ်သးခုကစီၣ်အကျဲအိၣ်စ့ၢ်ကီးလီၤ, အဝဲသ့ၣ်အတၢ်သးခုကစီၣ်မၤစ့ၢ်ကီးလီၤ. ပကဲခရံာ်ဖိနာ်က့ ပမၤသ့လီၤ. ဘၣ်ဆၣ်ဒီးနီၤ တၢ်သးခုကစီၣ်လၢပမၤန့ၣ် သုတကဲထီၣ်ဝဲဒၣ်တၢ်သးဟ့ကစီၣ်တဂ့ၤမ့ၢ်နီၤ. အဃိသတးန့ၣ် သုမ့ၢ်တဆိကမိၣ်ထံဆိကမိၣ်ဆါန့ၣ် ထံၣ်ဝဲဒၣ်ပှၤအါဂၤနီၤ, တဆိကမိၣ်ထံဆိကမိၣ်ဆါတဲ လံာ်စီဆှံတဲဘၣ်ဘၣ်, ဘၣ်ဆၣ်ဒီးပှၤတဂၤတၢ်ကတိၤလၢအတဲဝဲသ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ်တၢ်လီၤရၢအါမးမ့ၢ်နီၤ. If we think Christian is the only religion is right, don't you think other people think their religion is right too? Be open-minded and put yourself in other shoes. That is true နီၤ. ဒ်ပဆိကမိၣ်ဝဲဒၣ်ပတၢ်ဘါဘၣ်အသိးန့ၣ် ပှၤဂၤစ့ၢ်ကီးဆိကမိၣ်လၢအတၢ်ဘါဘၣ်စ့ၢ်ကီးလီၤနီၤ. တၢ်ဝဲန့ၣ်ပဝဲပှၤဟီၣ်ခိၣ်ဖိအ nature လီၤနီၤ, အဘၣ်လီၤ. အဃိသတးန့ၣ်နီၤ ဒ်ဒီပုၢ်ဝဲၢ်တဂၤအံၤတဲဝဲဒၣ်အသိးလီၤမ့ၢ်နီၤ, ဒိသူၣ်ဒိသးနီၤ, နတဲပှၤဒ်န့ၣ် ပှၤမ့ၢ်တဲနတၢ်ဘါဒ်န့ၣ်န့ၣ်နီၤ, ကဘၣ်ဒိနၤဒ်လဲၣ်နီၤ, ကဘၣ်ဒိနတၢ်ဘူၣ်တၢ်ဘါဒ်လဲၣ်မ့ၢ်နီၤ. အဃိသတးန့ၣ်နီၤ ပကပာ်သးလဲၤလဲၤထီထီ, ဒိသူၣ်ဒိသး, ဘျီဒ်န့ၣ်နီၤ ပကတဲတၢ်လဲၣ်, တချုးကတိၤဒံးတၢ်ဘၣ်န့ၣ် အဝဲန့ၣ်ဃုသ့ၣ်ညါနီၤ. ပှၤသးပှၢ်တဲဒၣ် တချုးကတိၤတၢ်န့ၣ် ဆိကမိၣ်နီၤ, နဆိကမိၣ်တလၢပှဲၤလၢၤဘၣ်နီၤ, တချုးကတိၤဒံးတၢ်ဘၣ်န့ၣ် ဃုသ့ၣ်ညါနီၤ. အဃိသတးန့ၣ် ယၤန့ၣ် ယဖးလံာ်စီဆှံမုာ်က့ၤနီၤ, ယဒိကနၣ်ဘၣ်ဃးလံာ်စီဆှံအဂ့ၢ်မုာ်က့ၤ, ဒ်န့ၣ်အသိးနီၤ ဗုဒ္ဓတၢ်ဘူၣ်တၢ်ဘါစ့ၢ်ကီး ယဃုသ့ၣ်ညါဘၣ်ဃးဗုဒ္ဓသးသမူအဂ့ၢ်န့ၣ် ယကနၣ်ခီၣ်ထံးတုၤလၢအကတၢၢ်လၢအနၣ်ရံၣ်သ့ၣ်တဖၣ်န့ၣ် ကဲဒၣ်ယဃုသ့ၣ်ညါ ဒ်သိးယသုတမ့ၢ်ပှၤလၢအကတိၤနါစိၤတၢ်တဂ့ၤ, ဒ်သိးတမ့ၢ်ပှၤလၢနီၤ ပတဲတၢ်လဲၣ် အကတိၤတၢ်လၢအတဂီၢ်တသီၣ်တဂ့ၤမ့ၢ်နီၤ. အဝဲန့ၣ်နီၤ ကမ့ၢ်ဒၣ်တၢ်ဒုးသ့ၣ်ညါလီၤမ့ၢ်နီၤ. အဃိသတးန့ၣ် စးထီၣ်မုၢ်နံၤဝဲဆူညါမ့ၢ်နီၤ, မ်ပသုတတဲအါလိာ်သးလၢပတၢ်ဘူၣ်တၢ်ဘါအဃိတဂ့ၤနီၤ, ဒီးပှၤလၢအတဲဝဲဒၣ်သ့ၣ်တဖၣ်န့ၣ်နီၤ သုကပတုာ်ဝဲဒၣ်နီၤ, သုကပတုာ်ဝဲဒၣ်တၢ်ကတိၤလၢအတဂီၢ်တသီၣ်သ့ၣ်တဖၣ်အံၤမ့ၢ်နီၤ. တၢ်ဘျုးနီၤ, တၢ်ဘျုး. Okay နၤလၢအဂ့ၤကိးဂၤဒဲးနီၤ, ဒီးအဝဲန့ၣ် ဆၢမုၢ်လၢ်လၢအဝဲန့ၣ် တၢ်ဒ်သ့ၣ်တဖၣ်မ့ၢ်နီၤ သုတရၤလီၤသးအါထီၣ်ဝဲတဂ့ၤမ့ၢ်နီၤ. ကစၢ်ခရံာ်အမံၤဘၣ်တၢ်ဒုၣ်ဒွဲၣ်လီၤနီၤ. အဃိသတးန့ၣ် ပမၤတၢ်မ့ၢ်တဂ့ၤန့ၣ် ဘၣ်တၢ်ဒုၣ်ဒွဲၣ်ပခိၣ်လီၤမနုၤ, ပတဲဒၣ် ခူတဂ့ၤဘၣ်မတၤဒ်လဲၣ်, တၢ်ညၣ်တဲာ်ဘၣ်ခူ, ခူတဂ့ၤဘၣ်မနုၤလဲၣ်, တၢ်ညၣ်တဲာ်ဘၣ်ခူနီၤ. အဃိသတးန့ၣ်နီၤ ပမၤတၢ်မ့ၢ်တဂ့ၤန့ၣ် ကဘၣ်ဒိက့ၤပကစၢ်လီၤနီၤ. အဃိန့ၣ် သရၣ်မုၣ် ယတဲတဘၣ်နီတပၤ တဲခရံာ်ဖိတဲဗုဒ္ဓကျိာ်လီၤ နီၢ်ကစၢ်ခိၣ်လိာ်ဃံခံပၤလၢာ်နီၤ. အမ့ၢ်မ့ၢ်နီၤ အဃိသတးန့ၣ်မ့ၢ်နီၤ တလိၣ်ဒုၣ်ဒွဲၣ်လိာ်သးဘၣ်နီၤ. မၤလၢအဂ့ၤကတၢၢ်လၢကစၢ်တၢ်ဘူၣ်တၢ်ဘါန့ၣ်နီၤ, နနာ်တၢ်အသိး နအဲၣ်ဒိးတၢ်ဂ့ၤရၤလီၤသးအသိးန့ၣ် မၤလၢအဂ့ၤစ့ၢ်ကီးနီၤ. ဘၣ်ဆၣ်ဒီး မၤလီၤတံၢ်ဝဲဒၣ်လၢ နတၢ်သးခုကစီၣ်လၢနမၤန့ၣ် သုတကဲထီၣ်လၢတၢ်သးဟ့ကစီၣ်တဂ့ၤမ့ၢ်နီၤ. ခဲအံၤန့ၣ် ကဲထီၣ်ဝဲဒၣ်တၢ်သးဟ့ကစီၣ်ဖးအါညါလံမ့ၢ်နီၤ. အဃိသတးန့ၣ် ယအဲၣ်ဒိးပတုာ်ဝဲဒၣ်လၢဖဲအံၤလီၤမ့ၢ်နီၤ. Okay နၤလၢအဂ့ၤကိးဂၤဒဲးနီၤ, နၤလၢအဂ့ၤကိးဂၤဒဲးနီၤ. အဝဲန့ၣ်တၢ်ပညိၣ်လၢကဘှါရှဲတၢ်ဝဲအံၤလီၤမ့ၢ်နီၤ. တမ့ၢ်လၢကဒုးရၤလီၤအါထီၣ်ဘၣ်အဃိန့ၣ် တၢ်ပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ. သုပာ်ဖျါထီၣ်ဝဲဒၣ်သုတၢ်ထံၣ်သ့ၣ်တဖၣ်လၢ comment အလိၤလီၤ လၢအဝဲန့ၣ် တၢ်ယူးယီၣ်ပာ်ကဲအပူၤမ့ၢ်နီၤ. တဘၣ်လၢလီၤရၢၢ်လီၤစၢၤဘၣ်မ့ၢ်နီၤ, ပာ်လၢ polite မ့ၢ်နီၤ, သ့စ့ၢ်ကီးနီၤ. ဒီးသုမ့ၢ်ကွၢ်ဝဲဒၣ် Daily Karen News Channel အဆိကတၢၢ်တဘျီန့ၣ်နီၤ subscribe လၢ channel ဖီလာ်, ဒီးခါဆူညါန့ၣ် တၢ်ဂ့ၢ်ကီမ့ၢ်အိၣ်ထီၣ်လၢပပှၤသဝီပူၤန့ၣ်နီၤ ပကဘှါရှဲဒၣ်ဒ်လဲၣ်စ့ၢ်ကီးနီၤ, ပကကတိၤသကိးစ့ၢ်ကီးဝဲဒၣ်နီၤ. အဃိသတးန့ၣ် တၢ်ဂ့ၢ်ကီမ့ၢ်အိၣ်ထီၣ်န့ၣ်နီၤ အဝဲန့ၣ် ပကဘၣ်ဘှါရှဲမ့ၢ်နီၤ, ကဘၣ်ပာ်ကဲတၢ်ဘူၣ်တၢ်ဘါ တၢ်ဆဲးတၢ်လၤခဲလၢာ်နီၤ. Thank you, thank you နီၤ. ပှၤကိးဂၤဒဲးနီၤ, နၤလၢအဂ့ၤကိးဂၤဒဲး.